ဒီပုၢ်ဒီဝဲၢ်နီၤ, ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲး, တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်နီၤ, ကမ့ၢ်ဝဲတၢ်ဂ့ၢ်တၢ်ကျိၤဒုးကအိၣ်ဝဲတခါလီၤ. ကဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢနီၤ, တၢ်ကဲထီၣ်သးမဟါတဟါဖဲဃိၣ်သၢဖျၢၣ် တၢ်ပိၢ်ဖးထီၣ်တၢ်ဂ့ၢ်တၢ်ကျိၤတခါန့ၣ်နီၤ, ခဲအံၤပသ့ၣ်ညါက့ၤဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနီၤ, လၢအဝဲဒၣ် DKBA အဝဲဒၣ် အဝဲကညီမၤဘျုး DKBA အကျိုးပြု နီၤ, ဟီၣ်ကဝီၤခံ နီၤ, ဒုးယၤရဲၣ်ကျဲၤ ဒုးယၤခိၣ် သုးခိၣ်အ့ဝါ အကစၢ်ဒၣ်ဝဲဟဲပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤ ဒီးတဲရှဲက့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး တၢ်သံကွၢ်တၢ်စံးဆၢအိၣ်ဝဲဒၣ်ဖဲန့ၣ်မ့ၢ်နီၤ, အဃိသတးဒီးအဝဲန့ၣ် ယကဖးပၠးတဲပၠး ဒီပုၢ်ဒီဝဲၢ်သ့ၣ်တဖၣ် ဒ်အဝဲတဲဝဲအသိးလီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်မ့ၢ်ဒၣ်ဒ်အံၤနီၤ, KNU ဒူပျၢ်ယၤကီၢ်ရ့ၣ်နီၤ, ပသ့ၣ်ညါဝဲဒၣ်လၢဝီၢ်ရီကီၢ်ဆၣ်နီၤ ဖဲန့ၣ်မ့ၢ်နီၤ, ဒီးပယီၤဒီးပှၤကယံၤဖံးန့ၣ် ကၠဲးစ့ကၠံ လၢပယီၤပၤန့ၣ်မ့ၢ်ဝဲဒ်န့ၣ်မ့ၢ်နီၤ, လၢနိတကီနီၤ, ဒီး KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဃိၣ်သၢဖျၢၣ်အဝ့ၢ် တၢ်ကဲထီၣ်သးနီၤ တၢ်ပိၢ်ဖးန့ၣ် DKBA နီၤ ဟီၣ်ကဝီၤနီၣ်ဂံၢ် 2 ဒုးယၤရဲၣ်ကျဲၤ ဒုးယၤခိၣ် သုးခိၣ်ဒိၣ်မ့ၢ်နီၤ, သုးခိၣ်ဒိၣ်လၢမ့ၢ်ဝဲဒၣ်စီၤအ့ဝါ ရှဲပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ဂ့ၢ်ခိၣ်တီန့ၣ်ကွဲးဒီးဝဲဒ်အံၤ, ပဝဲဒၣ်ကဒဲကဒဲတၢ်ကဲထီၣ်သး တၢ်ဒုးလိာ်သး တၢ်ကဲထီၣ်သးဒ်အံၤအဖီခိၣ် လၢပဒုၣ်ပဒါအဂီၢ်ကဲထီၣ်ဝဲတၢ်ဂံၢ်တၢ်ဘါလီၤ. ပဝဲဒၣ်ပှၤဖီၣ်စုကဝဲၤနီၤ, အဝဲဒၣ်ပဝဲဒၣ်ပှၤဖီၣ်စုကဝဲၤ, ပှၤဖီၣ်စုကဝဲၤခဲလၢာ် ကမျၢၢ်ခဲလၢာ် အဲၣ်ဒိးတဲဘၣ်နသုဒ်အံၤန့ၣ်လီၤ. တၢ်ဂ့ၢ်လၢအကဲထီၣ်တ့ၢ်အသးအံၤ တမ့ၢ်လၢကဒဲကဒဲ ပဃုလိာ်သးတၢ်ကမၣ်တၢ်ဂ့ၢ်ကီအဃိ ပခးလိာ်သးတမ့ၢ်ဘၣ်. ပလဲၤဒီးပကလဲၤကတိၤတၢၣ်ပီၣ်တၢၣ်ပီသကိးလိာ်သးအဂီၢ်လီၤ. တုၤမ့ၢ်ပလဲၤတုၤဒီးတၢ်ကဲထီၣ်သးသတူၢ်ကလာ်န့ၣ် သုးခိၣ်အ့ဝါစံးဝဲဒၣ်န့ၣ်လီၤ. တၢ်ကဲထီၣ်သးဖဲကညီကီၢ်စဲၣ်နိၣ်တကီကီၢ်ဆၣ်နီၤ, ပသ့လၢဃိၣ်သၢဖျၢၣ်အဝ့ၢ်အံၤန့ၣ် လၢအမ့ၢ်ဝဲဒၣ် ကိးဒၣ်လၢ အဝဲဒၣ် အူခီကၣ်နီၤ, အူဒီကၣ်နီၤ, အူဒီကၣ် အဝဲကျဲနီၣ်ဂံၢ် အူဒီကၣ်နီၣ်ဂံၢ် 8 ကျဲမုၢ်အဖီခိၣ်နီၤ, ဒီးပသ့ၣ်ညါဝဲဒၣ်လၢ သုးမီၤစိရိၤစုဒုၣ်စုတီၤဖီလာ်နီၤ, ပှၤသ့ၣ်တဖၣ်ဒီး BGF ဒီးပတဲသုးမီၤစိရိၤစုဒုၣ်စုတီၤဖီလာ်သ့ဒီးတကမၣ်အီၤနီၤ, ဒီးစုဒုၣ်စုတီၤဖီလာ် BGF အသုးတဖၣ် အိၣ်ဆီလီၤအသးတၢ်လီၢ်န့ၣ် ဖဲအပူၤကွံာ်လါမ့ၤ 11 သီ 2024 တၢ်ကဲထီၣ်သးတၢ်ပိၢ်ဖးထီၣ်တၢ်ဂ့ၢ်အဃိ ကညီမၤဘျုးသုးမုၢ်ဒိၣ် DKBA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး အဝဲ သုးမီၤစိရိၤအပှၤ BGF အသုးတဖၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ထီၣ်ဝဲတၢ်ဂ့ၢ်အံၤအဖီခိၣ် ဃိၣ်သၢဖျၢၣ်ဝ့ၢ်ပူၤ ဟီၣ်ကဝီၤပှၤအိၣ်ထူလံၤ ကညီဖီၣ်စုကဝဲၤ DKBA ဟီၣ်ကဝီၤခံ ဒုးယၤရဲၣ်ကျဲၤ ဒုးယၤခိၣ်သုးခိၣ်အ့ဝါ တၢ်သံကွၢ်အီၤတၢ်ဂ့ၢ်တဖၣ်ဒီး ကတိၤစံးဆၢက့ၤပာ်ဖျါထီၣ်ဝဲဒၣ်ဒ်လာ်အံၤအသိးန့ၣ်လီၤ. ဒီးတၢ်သံကွၢ်တၢထံၣ် ဘၣ်တၢ်သံကွၢ်န့ၣ် ဘၣ်ယၤခဲလၢာ်ခဲဆ့န့ၣ် ယဲၢ်ထံၣ်ဃုထံၣ်မ့ၢ်နီၤ, တၢ်သံကွၢ်တၢထံၣ်န့ၣ် တၢ်သံကွၢ်ဝဲဒၣ် တၢ်သံကွၢ်ဝဲဒၣ်တၢထံၣ်န့ၣ် တဲဝဲဒၣ် ဖဲအပူၤကွံာ်စးသီန့ၣ် ဃိၣ်သၢဖျၢၣ်အဝ့ၢ် ဟံၣ်တဖျၢၣ်အကရၢၢ်ပူၤန့ၣ် တၢ်ပိၢ်ဖးထီၣ်အဃိ DKBA သုးဖိတနီၤပၣ်ဃုာ်ဝဲ ကဲထီၣ်တၢ်ဘၣ်ဒိတၢ်သံပတီၢ်တၢ်ကဲထီၣ်သးတဖၣ်န့ၣ် နတဲပၠးရှဲပၠး အဝဲတစဲးကသ့ဧါနီၤ တဲဝဲဒ်န့ၣ်. ဖဲန့ၣ်န့ၣ် သုးခိၣ်အ့ဝါက့ၤစံးဆၢက့ၤဝဲဒ်လဲၣ် စံးဆၢဒၣ်ဝဲဒ် ပှၤ sorry ဒီပုၢ်ဒီဝဲၢ်မ့ၢ်ကတဲဝဲဒၣ်န့ၣ် ကိးယုၢ်ဘိကိၣ်ကွံာ်တမုာ်နီတစဲးဘၣ်. က့ၤစံးဆၢဒၣ်ဝဲဒၣ်ဒ်အံၤမ့ၢ်နီၤ, က့ၤစံးဆၢဝဲဒ်အံၤနီၤ, လၢတၢ်ကစီၣ်သန့အဖီခိၣ်တနီၤ တၢ်ကစီၣ်ပာ်ဖျါထီၣ်ဟးထီၣ်တဖၣ် အဝဲတကိးသံကွၢ်တၢ်လီၤတံၢ်ဘၣ်အဃိ ဒ်အဝဲသ့ၣ်နၢ်ဟူသ့ၣ်ညါဝဲအသိး တဲဖျါထီၣ် တီၣ်ဖျါထီၣ်ဝဲလၢတၢ်ကစီၣ်အခါ လၢဟီၣ်ခိၣ်အမဲာ်ဖံးခိၣ်တၢ်အိၣ်သးပဝဲကဒဲကဒဲအဖီခိၣ် ဝံၤထံဖိကီၢ်ဖိကမျၢၢ်တဖၣ် ထံၣ်ကမၣ်ဆိကမိၣ်ကမၣ်ဝဲအိၣ်ဝဲလီၤ. တၢ်ဂ့ၢ်န့ၣ် ဟဲထီၣ်ဝဲဒၣ်ကလုာ်ကလုာ်အဖီခိၣ်အဃိ ထံဖိကီၢ်ဖိကမျၢၢ်သ့ၣ်တဖၣ် ဆိကမိၣ်ကမၣ်ဝဲဒၣ် ထံၣ်ကမၣ်ဝဲဒၣ် တၢ်ဂ့ၢ်န့ၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ်တၢ်နီၢ်ကီၢ်တခီန့ၣ် တဲဝဲဒၣ်မ့ၢ်နီၤ, ပှၤတဂၤန့ၣ် အမံၤမ့ၢ်ဝဲဒၣ်လၢ အောင်ခိုင်ဦး တဲဝဲဒၣ်မ့ၢ်နီၤ, ပှၤတဂၤန့ၣ် အမံၤမ့ၢ်ဝဲဒၣ်လၢ အောင်ခိုင်ဦး ဒီးဘၣ်တၢ်ကိးစ့ၢ်ကီးမံၤလၢကဒိန့ၣ်လီၤ တဲဝဲဒၣ်. အဝဲဒၣ်န့ၣ် ဖဲအပူၤကွံာ် 11 နံၣ်အခါ, ပူၤကွံာ် 11 နံၣ်ဒီး 2024 ဒီး ဆိကမိၣ်ကဘၣ်လၢ 2013 အဆၢကတီၢ်လၢာ်န့ၣ်မ့ၢ်နီၤ, အပူၤကွံာ် 11 နံၣ်အခါန့ၣ် အဝဲသုးမီၤစိရိၤဖီၣ်အီၤတဘျီန့ၣ်လီၤ. ခီဖျိတၢ်ဖီၣ်အီၤတၢ်ဂ့ၢ်န့ၣ် မ့ၢ်လၢတၢ်မူၤတၢ်ဘှီးအဃိလီၤ တဲဝဲဒၣ်. အဝဲလီၤဘၣ်ဝဲဒၣ်ဃိာ်ပူၤတနံၣ်န့ၣ်လီၤ. အဝဲမ့ၢ်စ့ၢ်ကီးဝဲဒၣ် ဘိလ့ဝ့နီၤ အပှၤလီၤ. ဖဲန့ၣ်အခါန့ၣ် DKBA ကၠိမ့ၢ်နီၤ DKBA ဘိလ့ဝ့အပှၤလီၤ. ဘိလ့ဝ့, ဘိလ့ဝ့န့ၣ် အိၣ်ဝဲဒၣ်လၢ BGF ဘိၣ်ဒါဒီ အစုဒုၣ်စုတီၤအဖီလာ်လီၤ တဲဝဲဒၣ်မ့ၢ်နီၤ. အစုဒုၣ်စုတီၤအဖီလာ်လီၤ. ဖဲတၢ်ကစီၣ်, ဖဲတၢ်ကစီၣ်, တၢ်ကစီၣ်တလဲနီၤ, ဖဲတၢ်ကစီၣ်တလဲဝဲဒၣ်လၢ DKBA ကဘၣ်ကဲထီၣ်က့ၤလၢ BGF အခါန့ၣ် ဘိလ့ဝ့န့ၣ် တဘၣ်သးကဲ BGF အဃိ အဝဲက့ၤပာ်ဖှိၣ်က့ၤအသးဒီး DKBA ဖးဘံၣ်ခိၣ်အပှၤသ့ၣ်တဖၣ်န့ၣ်လီၤ. က့ၤပာ်ဖှိၣ်က့ၤအသးဒီး DKBA ဖးဘံၣ်ခိၣ်အပှၤဝံၤနီၤ, အဝဲသ့ၣ်က့ၤအိၣ်ဝဲလၢန့ၣ်လီၤ. ဒီးအပျဲၢ် မ့မ့ၢ်လၢအပျဲၢ်နီၤ, အကိးဒၣ်လၢ အောင်ခိုင်ဦး တဂၤအံၤန့ၣ် တဲဝဲဒၣ် တက့ၤပိာ်ဝဲဒၣ် အဝဲဒၣ် ဘိလ့ဝ့အခံဘၣ်, တက့ၤပိာ်ဝဲဒၣ်ဘိလ့ဝ့အခံဘၣ် တဲဝဲဒၣ်. တၢ်ဂ့ၢ်ဝဲန့ၣ်အဃိ အောင်ခိုင်ဦး ဒီးအပှၤတဖၣ်အိၣ်တ့ၢ်ဖဲဃိၣ်သၢဖျၢၣ်ဝ့ၢ်န့ၣ်လီၤ. အဝဲသ့ၣ်နီၤ လီၤဖးဝဲဒၣ်ခံဖုကဲထီၣ်က့ၤအသးဒ်န့ၣ်န့ၣ်လီၤ. ခီပညီ ဘိလ့ဝ့အပှၤဒီး အောင်ခိုင်ဦး အပှၤဒ်န့ၣ်မ့ၢ်နီၤ, ဘိလ့ဝ့အီၤဒ်န့ၣ် လၢယအိၣ်လၢဘိၣ်ဒီဒီ စုဒုၣ်စုတီၤဖီလာ် BGF ဘိၣ်ဒီဒီပှဲၤမ့ၢ်နီၤ, လၢခံဒီးအဝဲက့ၤအိၣ်က့ၤဝဲလၢ အဝဲပကတဲလၢခဲအံၤ အဝဲက့ၤအိၣ်က့ၤလၢပိာ်ပံၣ်အိၣ်တပၤ ဒီးမ့မ့ၢ်လၢ အောင်ခိုင်ဦး အီၤဒ်အိၣ်တီၢ်က့ၤလၢဃိၣ်သၢဖျၢၣ်ဒ်န့ၣ်မ့ၢ်နီၤ, အဝဲတဘၣ်သးကဲ DKBA လၢၤဘၣ်အဃိန့ၣ်လီၤ. ဒီးတၢ်ဂ့ၢ်ဝဲအဖီခိၣ်န့ၣ် တဲဝဲဒၣ်နီၤ, အိၣ်တီၢ်ဝဲလၢဃိၣ်သၢဖျၢၣ်ဝ့ၢ်ပူၤ အဝဲသ့ၣ်လီၤဖးဝဲဒၣ်န့ၣ်လီၤ. လၢခံ အောင်ခိုင်ဦး န့ၣ် က့ၤကဲထီၣ်ကဒါက့ၤဝဲလၢ BGF နီၤ တ့ဝ့နီၤ, တ့ဝ့လၢတၢ်အဝဲ ဒုးယၤခံဂၤ ဒုးယၤဖဲလၢမၠၣ်ဝတံၤဂၤန့ၣ် တ့ဝ့အပျဲၢ်လိၤလိၤ တမ့ၢ်တ့ဝ့အပျဲၢ်လိၤလိၤ ဖျါဝဲဒ်န့ၣ်လီၤ. ဒီးအိၣ်ဂ့ၤလၢတ့ဝ့တၢ်ပၢတၢ်ပြးစုဒုၣ်စုတီၤဖီလာ်န့ၣ် ဖျါဝဲဒၣ်ဒ်န့ၣ်စ့ၢ်ကီးလီၤ. ဒီး BGF သုးခိၣ်စီၤတ့ဝ့န့ၣ် တဲဘၣ်စ့ၢ်ကီးသုးခိၣ်အ့ဝါဒ်အံၤလီၤ တဲဝဲဒၣ်နီၤ, တဲဘၣ်ဝဲအ့ဝါဒ်အံၤမ့ၢ်နီၤ, ပှၤတဂၤန့ၣ် အိၣ်ဖဲန့ၣ်န့ၣ် ကွၢ်ဟုၣ်အီၤစ့ၢ်ကီးဒီး ကွၢ်ထ့အီၤစ့ၢ်ကီးန့ၣ်လီၤ. ဟ့ၣ်ဝဲတဲဝဲဒ်န့ၣ်, ဘၣ်ဆၣ်သနာ်က့ BGF စီၤတ့ဝ့န့ၣ် တသ့ၣ်ညါဝဲ အောင်ခိုင်ဦး အဂ့ၢ်အကျိၤလီၤတံၢ်ဘၣ်န့ၣ်လီၤ တဲဝဲဒၣ်. အောင်ခိုင်ဦး အဂ့ၢ်အကျိၤလီၤတံၢ်ဘၣ်လီၤ. ဘၣ်ဃးဒီးဃိၣ်သၢဖျၢၣ်အဝ့ၢ်ပူၤအံၤ အောင်ခိုင်ဦး ဒီးအပှၤတဖၣ် တမ့ၢ်စ့ၢ်ကီးပှၤလၢအထီၣ်သုးတၢ်မၤလိဝံၤစ့ၢ်ကီးဘၣ်, တဒိးန့ၢ်ဘၣ်သုးတၢ်သိၣ်လိအလၢအပှဲၤစ့ၢ်ကီးဘၣ်, တၢ်နၢ်ပၢၢ်စ့ၢ်ကီးသုးဂ့ၢ်ဝီတအိၣ်ဘၣ်, ပှၤဂ့ၢ်ဝီခွဲးယာ်တနၢ်ပၢၢ်ဘၣ်, ထံရူၢ်ကီၢ်သဲးစ့ၢ်ကီး, ထံရူၢ်ကီၢ်သဲးဂ့ၢ်ဝီစ့ၢ်ကီးတနၢ်ပၢၢ်တၢ်နီတမံၤဘၣ်. အဝဲအိၣ် ဂဲၤဆၢထၢၣ်ဝဲဒၣ်ဒ်သိးဒီးကမျၢၢ်တကပၤတမ့ၢ်စ့ၢ်ကီးဘၣ်, ဖီၣ်စ့ၢ်ကီးဒီးစုကဝဲၤဒ်န့ၣ်စ့ၢ်ကီးလီၤ. တၢ်အိၣ်သးမ့ၢ်ဂ့ၤလၢန့ၣ် အဝဲဃၣ်အခိၣ်လၢန့ၣ် ဒီးတၢ်အိၣ်သးမ့ၢ်ဂ့ၤလၢအံၤ အဝဲဃၣ်အခိၣ်လၢအံၤဒ်န့ၣ်လီၤ. တဲဝဲဒၣ် အဝဲဟူးဂဲၤဝဲဒၣ်ဒ်န့ၣ်န့ၣ်လီၤ. သုးခိၣ်အ့ဝါတဲဝဲမ့ၢ်နီၤ, အဝဲသ့ၣ်ဟူးဂဲၤမၤအီၣ်အစၢ်ဒ်န့ၣ်လီၤ. အဝဲသ့ၣ်ဟူးဂဲၤလၢအနီၢ်ကစၢ်အဂီၢ်ဒီးဟံၣ်ဖိဃီဖိအဖှဲးတဖှဲးအဂီၢ်လီၤ. မၤအီၣ်ဝဲမုၢ်ကျိၤဝဲၤကွာ်ဒ်န့ၣ်, အဝဲဒ်န့ၣ်တကပၤန့ၣ်လီၤ. အဝဲဒီးအပှၤတဖၣ် အဝဲပာ်ဖှိၣ်မၤသကိးတၢ်ဒီး BGF ဘိၣ်ဒီဒီအဖိခွါ လၢအမံၤမ့ၢ်ဝဲဒၣ် Wisdom နီၤ, Wisdom ဒီး အိးထီၣ်ဝဲဒၣ်သုးရ့ၣ်အသီတဘ့ၣ်, အရဲၣ်ကျဲၤဝဲဒၣ်လၢကအိးထီၣ်ဝဲဒၣ်သုးရ့ၣ်အသီတဘ့ၣ် တၢ်ကစီၣ်ဖျါထီၣ်ဝဲလၢအံၤလၢဘၣ်စ့ၢ်ကီးန့ၣ်လီၤ. BGF သုးခိၣ်စီၤတ့ဝ့တကပၤနာ်က့ မၤသးဒ်သိးဟ့ၣ်အဝဲသ့ၣ်အခွဲးလိၤလိၤ, တဟ့ၣ်အဝဲသ့ၣ်အခွဲးလိၤလိၤ, တမ့ၢ်စ့ၢ်ကီး တယံၤဝ့ၤအဖှဲးစ့ၢ်ကီးဘၣ်လၢ BGF ဘၣ်န့ၣ်လီၤ. အဝဲသ့ၣ်အိၣ်စ့ၢ်ကီးဖဲဝ့ၢ်ပူၤလီၤ. အိၣ်စ့ၢ်ကီးဒၣ်ဖဲဝ့ၢ်ပူၤန့ၣ်လီၤ. ဝဲတဖုန့ၣ်မ့ၢ်နီၤ, ဖဲဃိၣ်သၢဖျၢၣ်အဝ့ၢ်ပူၤလီၤ. ဒီးဆၢကတီၢ်ခဲအံၤ ဃိၣ်သၢဖျၢၣ်အဝ့ၢ်အံၤ ပဖီၣ်ဂၢၢ်ဖီၣ်ကျၢၤဃာ်ဒံးဝဲအဃိ အဝဲသ့ၣ်အပှၤနီၣ်ဂံၢ်အိၣ်ထဲလဲၣ်မးန့ၣ် ပှၤတသ့ၣ်ညါလီၤတံၢ်ဘၣ်. သုးမီၤစိရိၤတကပၤနာ်က့ တသ့ၣ်ညါလီၤတံၢ်စ့ၢ်ကီးဘၣ် ပှၤတဖုအံၤအဂံၢ်အဘါမ့ၢ်နီၤ, အိၣ်ထဲလဲၣ်န့ၣ် တဲဝဲဒၣ် ခီပညီလၢ အောင်ခိုင်ဦး အဖှဲးန့ၣ်မ့ၢ်နီၤ သ့ၣ်ညါလီၤတံၢ်စ့ၢ်ကီးဘၣ်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပဝဲတကပၤ ပကဘၣ်သးအဲၣ်ဒိးသ့ၣ်ညါ လၢပှၤတဖုအံၤအနီၣ်ဂံၢ်နီၣ်ဒွးအိၣ်ထဲလဲၣ်ဒီး ပတၢၣ်ပီတၢၣ်ပီလိာ်သးဒီး KNU KNLA အပှၤစ့ၢ်ကီး သးလီၤပလိာ်ဃုာ်ဝဲလၢအဲၣ်ဒိးသ့ၣ်ညါဃုာ်တၢ်ဂ့ၢ်ဝဲအံၤအဖီခိၣ်အဃိ ပလဲၤ ပအိးရဲၣ်ကျဲၤဒ်သိးလၢပကလဲၤသံကွၢ်ဝဲဒၣ် အဝဲသ့ၣ်အပှၤနီၣ်ဂံၢ်အိၣ်ထဲလဲၣ် ဒီးလဲၤတၢၣ်ပီတၢၣ်ပီသကိးတၢ်ဒီးပှၤတဖုန့ၣ်န့ၣ်လီၤ. အောင်ခိုင်ဦး န့ၣ် မ့ၢ်ပှၤလၢအရ့ဒီး အဝဲသုးခိၣ်အ့ဝါဘူးဘူးတံၢ်တံၢ်စ့ၢ်ကီးန့ၣ်လီၤ. ပရ့လိာ်သးဒီးအဃိ ပကတိၤတၢၣ်ပီတၢၣ်ပီသကိးတၢ်အဂ့ၢ်အဖီခိၣ်ဒီး ပဆိကမိၣ်လၢတၢ်မနုၤမးတကဲထီၣ်နီတမံၤဘၣ်. ခီပညီဒီး ဒီမုၣ်ဒီသကိးလီၤ ရ့လိာ်သးလီၤမ့ၢ်နီၤ. လၢအကျိၤလၢအကျဲဒၣ်ဝဲတခါခါစုာ်စုာ်န့ၣ် ရ့လိာ်သးဒီး တဘၣ်နီတမံၤ မ့ၢ်လဲၤထံၣ်လိာ်သးဒီးသ့လီၤဒ်န့ၣ်န့ၣ်လီၤ. ဒီးတမ့ၢ်လၢအဝဲ အဝဲတုၤမ့ၢ်လၢပပှၤသ့ၣ်တဖၣ်လဲၤဝဲဒၣ်ဒီး လဲၤကလဲၤထံၣ်လိာ်သး ဒီး အောင်ခိုင်ဦး အဆၢကတီၢ်အခါန့ၣ် တဲဝဲဒၣ် ဒီးခီဖျိလၢ ပပှၤသ့ၣ်တဖၣ် တတဲဆိဝဲသ့ၣ်ဘၣ်အဃိဒီး တဲဝဲဒၣ် တတဲဆိဝဲသ့ၣ်ဘၣ်အဃိဒီး တုၤမ့ၢ် အောင်ခိုင်ဦး အပှၤတဖၣ်ထံၣ်ဝဲဒၣ် သိလ့ၣ်တဖၣ်ဟဲပၢၢ်ထီၣ်ဒီး အဝဲသ့ၣ်အိၣ်ဖဲဖဲန့ၣ် အိၣ်ဖဲကရၢၢ်ပူၤဖဲန့ၣ် အဝဲသ့ၣ်အပှၤသ့ၣ်တဖၣ်န့ၣ် ဒီးဖုးဘၣ်အသးလီၤ တဲဝဲဒၣ်. ဝံၤဒီးအပှၤသ့ၣ်တဖၣ်န့ၣ် ဒီဖိဒံဖိသၣ်သ့ၣ်တဖၣ်အိၣ်ဝဲဒၣ်ဖဲ အဝဲကရၢၢ်ပူၤဖဲန့ၣ် အီကသံၣ်မူၤဘှီး, အီကသံၣ်ကသ့ၣ်, တနီၤကၠီၣ်, တနီၤဖှံဖုး, အီသံး, အီတၢ်မူၤတၢ်ဘှီးအိၣ်ဝဲဒၣ်အါမးန့ၣ်လီၤ. ထံၣ်ဝဲပပှၤအကါတဖၣ်လဲၤတုၤဒီး တဲဝဲဒၣ်ဆဲးထီၣ်ဝဲဒၣ်ကျိဒီးပညိၣ်ဃီၤဝဲဒၣ်ဆူ ပပှၤတဖၣ်လီၤ. ဖဲန့ၣ်အဆၢကတီၢ်ခါ အဝဲသ့ၣ်တဖၣ်ဆဲးထီၣ်ကျိပညိၣ်ဃီၤကျိအဃိ ပပှၤတကပၤနာ်က့ ဆဲးထီၣ်ကဒါက့ၤကျိပညိၣ်ဃီၤကဒါက့ၤအဝဲသ့ၣ်န့ၣ်လီၤ. ဝံၤတဘျီ အဝဲသ့ၣ်ခး အသ့ၣ်ပှၤတဖၣ်ခးပိၢ်ထီၣ်ကျိတထံၣ်ခံထံၣ်ဝံၤ တၢ်ပိၢ်ဖးဖးဒိၣ်ပိၢ်ထီၣ်ဝဲဒၣ်န့ၣ်လီၤ. မ့ၣ်ပိၢ်ပိၢ်ဖးဖးဒိၣ်ပိၢ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ပပှၤလၢ ကါပူၤတဖၣ်ဖူလီၤမးတချုးနီတဂၤဒံးဘၣ်န့ၣ်လီၤ. ပကွၢ်လၢတၢ်မဲာ်ညါတကပၤ ကျဲနုာ်လီၤတြဲၤတဖၣ်ဒီး အဝဲကျဲပူၤသ့ၣ်တဖၣ်န့ၣ် မ့ၣ်ပိၢ်က့ပိၢ်ဖးဟးဂီၤလီၤကရဲဝဲခဲလၢာ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် အောင်ခိုင်ဦး အပှၤသ့ၣ်တဖၣ်န့ၣ် ဃ့ၢ်ဝဲဒၣ်ဆူ rubber ကျိာ် အဂၤ 20 ဘျဲၣ်လီၤ. ဒီးပကိးက့ၤအဝဲသ့ၣ် ဒီးပတဲဝဲသ့ၣ်လၢတဘၣ်ပျံၤတၢ်တဂ့ၤ, ဟးက့ၤထီၣ်တခီ, တုၤမ့ၢ်အဝဲသ့ၣ်ဟးက့ၤထီၣ်ဒီး ပမၢပာ်လီၤက့ၤတၢ်စုကဝဲၤသ့ၣ်တဖၣ်န့ၣ်လီၤ. ဝံၤဘျီပသံကွၢ်အဝဲသ့ၣ်တၢ်အိၣ်သးဒီးတၢ်ကဲထီၣ်သးအံၤဒ်လဲၣ်န့ၣ် အဝဲသ့ၣ်နာ်က့တဲပှၤတဘၣ်လီၤတံၢ်လီၤဆဲးစ့ၢ်ကီးဘၣ်. အဝဲသ့ၣ်တဲဝဲဒၣ်တခါလၢ အဝဲသ့ၣ်မ့ၢ်ပှၤလၢ အဝဲသ့ၣ် ကူလဲၤမၤကၤဝဲဒၣ်တၢ်စုကဝဲၤ ခီပညီ လက်နက်အရောင်းအဝယ် လက်နက်ထုတ်အရောင်းအဝယ် အဖွဲ့ မ့ၢ်နီၤ, အဝဲသ့ၣ်ကူလဲၤမၤကၤဆါဝဲကျိချံပှၤသၣ်သ့ၣ်တဖၣ်အဃိ ဖဲအဝဲသ့ၣ်တၢ်သူၣ်ထီၣ်အကရၢၢ်ပူၤအ godown န့ၣ် အသ့ၣ်တီၣ်ထီၣ်ဃာ်ဝဲဒၣ် ကျိချံပှၤသၣ်ဒီးကျိသ့ၣ်တဖၣ်လၢအပှဲၤလၢကါခံခိၣ်အပူၤ လီၤဆီဒၣ်တၢ်ပာ်ဝဲဒၣ် 60 mm အချံ ဒီး RPG 7 အချံပှဲၤပှဲၤန့ၣ်လီၤ. တဲဝဲဒၣ် မ့ၢ်မ့ၣ်ပိၢ်အံၤပိၢ်ဖးထီၣ်လၢအဂ့ၢ်အကျိၤဒ်လဲၣ်အီၤဒ်န့ၣ် တၢ်တသ့ၣ်ညါလီၤတံၢ်ဘၣ်. တၢ်ဂ့ၢ်အံၤတခီနီၤ တၢ်ဂ့ၢ်အံၤ အဝဲအခီၣ်ထံးခီၣ်ဘိအဂ့ၢ်န့ၣ် ဟဲက့ၤအသးဒ်လဲၣ်အီၤဒ်န့ၣ် အဝဲလၢပိၢ်ဖးဒံးပှၤတသ့ၣ်ညါ လၢပှၤသံကွၢ်အပျဲၢ်ဘၣ်န့ၣ် ပျဲၢ်ဘၣ်တဲဝဲဒ်န့ၣ်မ့ၢ်နီၤ ခီဖျိတၢ်သူၣ်ထီၣ်လၢဖဲလၢပိၢ်ထီၣ် ခီဖျိလၢ ကါခံခိၣ်န့ၣ် ပိၢ်ထီၣ်စ့ၢ်ကီးမ့ၢ်နီၤ ပိၢ်ထီၣ်ဖဲဖဲ godown ပူၤလီၤဒီး ခီပညီကျိဖိချံဘၣ်န့ၣ် ကသီၣ်ရၤယံၤဝဲဒီး နတီၣ်ထီၣ်ဒီး ယရၤအံၤခ့ချံဒူၣ်န့ၣ် နတီၣ်ထီၣ်ပှဲၤကါပူၤဒီး ကြီဝဲလၢဖျၢၣ်လၢကလးလၢကလီၢ်ဝဲသ့ၣ်နီၤ ဒီးကျိဖးဒိၣ်ပိၢ်ထီၣ်ဒူဒါဒူဒါဒူဒါဒီး အဝဲကဲထီၣ်ဝဲဒၣ်လၢ ဒ်သိးပှၤနၢ်ဟူလၢတၢ်ချၢဒီး ပှၤဆိကမိၣ်လၢ တၢ်ခးလိာ်သးကဲထီၣ်ဝဲခံခီခံကပၤန့ၣ်လီၤ. ဖဲကျိသီၣ်အခါလီၤ တၢ်ပိၢ်ဖးထီၣ်အခါနီၤ ကျိချံတဖၣ်ပိၢ်ဖးသီၣ်ဝံၤဂီၤယံၤဝဲဒၣ် တၢ်ဆၢကတီၢ်ဖးယံၤဖိန့ၣ်လီၤ. အဝဲန့ၣ် ယဆိကမိၣ်ဒီး ဖဲကျိပိၢ်ထီၣ်သၢထံၣ်ခံထံၣ်ထံၣ်ဒီး ဘၣ်တဘၣ်ဝဲသ့ၣ်ယါလီၤက့ၤသ့ၣ်ကါသ့ၣ်ညါဘၣ်နီၤ လၢန့ၣ်တပၤန့ၣ် န့ၣ်လီၤ. တဲဝဲဒၣ်ပိၢ်ဖးထီၣ်ဖးယံၤညါန့ၣ်လီၤ. ဒီးတၢ်သံကွၢ်ကဒီးခံထံၣ်တထံၣ်မ့ၢ်နီၤ တၢ်သံကွၢ်ဒီးသုးခိၣ်အံၤဝဲ တၢ်သံကွၢ်ခံထံၣ်တထံၣ် တၢ်ကဲထီၣ်သးဖဲန့ၣ် BGF တကပၤန့ၣ် မ့ၢ်သုးရ့ၣ်ဖဲလဲၣ်တဘ့ၣ်လဲၣ် ဒီးမ့ၢ်သုးရ့ၣ်မတၤဒုတဖုအစုဒုၣ်စုတီၤဖီလာ်လဲၣ် ပှၤတဖၣ်အံၤန့ၣ် အိၣ်ဒီးဂဲၤဆၢထၢၣ်ဟူးဂဲၤဝဲဒၣ်ဒ်လဲၣ်နီၤ တဲဝဲဒၣ်ဒ်မ့ၢ်နီၤ ဟူးဂဲၤဖဲန့ၣ် ဒီးသုးခိၣ်အံၤဝဲန့ၣ် က့ၤစံးဆၢက့ၤဝဲဒ်အံၤမ့ၢ်နီၤ BGF တဖုအံၤဒု အသုးရ့ၣ်သုးဒ့စ့ၢ်ကီးတအိၣ်ဘၣ် အိၣ်ဂၢၢ်အိၣ်ကျၢၤ တအိၣ်ဂၢၢ်အိၣ်ကျၢၤဒံးဘၣ်နီၤ ခီပညီန့ၣ် တအိၣ်ဂၢၢ်အိၣ်ကျၢၤဒံးဘၣ်နီၤ စးထီၣ်ဖဲ အဝဲ ကၠဲးဒိ ဗျူဟာ လီၤဝံၤအလီၢ်ခံန့ၣ် BGF ဗိုလ်ဒေါင်းဒီးအဖိခွါန့ၣ် Wisdom ဒီးအပှၤတဖၣ်န့ၣ် ဟဲက့ၤဟူးဂဲၤဝဲဒၣ်လၢဃိၣ်သၢဖျၢၣ်အဟီၣ်ကဝီၤပူၤဒီး အဝဲဒီး အဝဲ အဃိၣ်သၢဖျၢၣ်တကပၤဒီး အိၣ်ဝဲဒီးတၢ်ရဲၣ်တၢ်ကျဲၤလၢ ကဒုးအိၣ်ထီၣ်ဝဲဒၣ် BGF သုးရ့ၣ်အသီတရ့ၣ်န့ၣ်လီၤ. တၢ်သ့ၣ်ညါထွဲဝဲဒ်န့ၣ်အဂ့ၢ်အဖီခိၣ်အံၤ ဘၣ်ဆၣ်လၢကကဲထီၣ် တရားဝင် ဒုတအိၣ်ဒံးဘၣ်, အသ့ၣ်ကကဲထီၣ် တရားဝင် လၢ BGF န့ၣ်တအိၣ်ဒံးဘၣ်. စးထီၣ်ဖဲအဝဲဟူးဂဲၤဖဲအံၤတကပၤအခါ အောင်ခိုင်ဦး ဒီးပှၤတဖၣ်န့ၣ် န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒီး ဟူးဂဲၤဝဲအါအါဂီၢ်ဂီၢ်န့ၣ်လီၤ. တဲဝဲဒၣ် ဝံၤဘျီ အဝဲသ့ၣ်အပှၤတဖၣ်ဟးအိးထီၣ်ဝဲဒၣ် တၢ်တၤကျိၣ်တၤစ့အလီၢ် အိၣ်ကျိ အဝၤတ့ၢ်အလီၢ် ဒီးဟးအီသံးမူသံးအီဖဲဟးမၤဘံဘူတၢ် ဒ်သိးပတဲလၢညါန့ၣ် ပှၤကမျၢၢ်တဲဘၣ်အသိး ဟးပျူးမၤနီၣ်ရှဲဝဲ ပိာ်မုၣ်ဟးအီသံးမၤဝဲဒၣ်ဒီးခးပိၢ်ကျိလၢဝ့ၢ်ပူၤအဃိ တဲဝဲဒၣ် အဝဲသ့ၣ် အဝဲခးပိၢ်ကျိလၢဝ့ၢ်ပူၤ ဒီးဟူးဂဲၤလၢတၢ်ဂ့ၢ်သ့ၣ်တဖၣ်အံၤ ကစီၣ်ဃူထီၣ်ဒ်အံၤအဃိ လၢတၢ်ကလဲၤထံၣ်လိာ်သးဒီးအဝဲသ့ၣ်အဂီၢ် ကလဲၤသံကွၢ်တၢ်ဂ့ၢ်သ့ၣ်တဖၣ်အဂီၢ်အဃိနီၤ အဝဲတၢ်လဲၤဒီးတၢ်ကဲထီၣ်သးဒ်န့ၣ်န့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤ တၢ်ကဲထီၣ်သးဝံၤအလီၢ်ခံ ပလဲၤထံၣ်လိာ်သးဒီး ဗိုလ်ချစ်သူ ဖဲန့ၣ်အခါန့ၣ် သုးခိၣ်အ့ဝါန့ၣ် တၢ်ကဲထီၣ်သးဖဲန့ၣ်ဝံၤဒီး အဝဲလဲၤထံၣ်လိာ်သးဒီး အဝဲ BGF အသုးခိၣ်ကျၢၢ် mafia ခိၣ်န့ၣ် ဗိုလ်ချစ်သူ တဲဝဲဒၣ် လၢ ဗိုလ်မှူးစောချစ်သူ ဒီးပလဲၤတဲသကိးတၢ်ဒီး သုးခိၣ် ဖးဒိၣ် ဗိုလ်မှူးစောချစ်သူ တဲဝဲဒၣ်, ဗိုလ်မှူးစောချစ်သူန့ၣ် တဲဂ့ၤသုးခိၣ်အ့ၣ်ဝါဒ်အံၤနီၤ, ကွၢ်လၢနကွၢ်ကျဲၤလၢအဂ့ၤကတၢၢ်ဒီး နဘှါရှဲက့ၤလၢအဂ့ၤကတၢၢ်န့ၣ်ဝံၤလီၤ. အဝဲန့ၣ် ဗိုလ်မှူးစောချစ်သူ တဲဝဲဒ်န့ၣ်, တဲဒၣ်ပုၢ်ဧၢနီၤ, ကွၢ်ကျဲၤလၢအဂ့ၤကတၢၢ်န့ၣ်ဝံၤလီၤ, နဘှါရှဲလၢအဂ့ၤကတၢၢ်ဝံၤလီၤနီၤ, ကတဲဝဲဒ်န့ၣ်မ့ၢ်နီၤ. ဒီးပတဲဘၣ်အီၤလၢ သုးခိၣ်အ့ၣ်ဝါတဲကဒါအီၤဒ်အံၤ, ပတဲဘၣ်အီၤစ့ၢ်ကီး အဝဲဗိုလ်မှူးချစ်သူဒ်အံၤ, ပှၤတရၢန့ၣ် အတပာ်လုၢ်ပာ်ကဲတၢ်ဘၣ်, အစံးဂၤစ့ၢ်ကီးတအိၣ်ဘၣ်, တလူၤပိာ်ထွဲစ့ၢ်ကီးတၢ်သိၣ်တၢ်သီဘၣ်, ဒီးပတသ့ၣ်ညါစ့ၢ်ကီးအဝဲသ့ၣ်အတၢ်အိၣ်သးခဲလၢာ်ဘၣ်. အဝဲသ့ၣ်အပှၤလၢအအိၣ်တ့ၢ်တဖၣ် မ့ၢ်ဘၣ်သးကဲသုးဒီး ပကကိးက့ၤအဝဲသ့ၣ် ဒီးပကမၢကဲသုး, ပကဟ့ၣ်က့ၤသုတၢ်သိၣ်လိ လီၤတံၢ်လီၤဆဲးလီၤ. မ့ၢ်တဘၣ်သးကဲသုးဘၣ်ဒီး ပကဒုးအိၣ်က့ၤအီၤဒ်သိးကမျၢၢ်လီၤ. မ့မ့ၢ်တၢ်စုကဝဲၤတခီ နမ့ၢ်တသ့ဒီး ပကသ့က့ၤအဝဲသ့ၣ်တၢ်စုကဝဲၤလီၤ. မ့တမ့ၢ်ဘၣ်န့ၣ် တၢ်ထံၣ်ကမၣ်ပှၤ တၢ်ဆိကမိၣ်ကမၣ်ပှၤကအါထီၣ်လၢ ပဝဲသ့ၣ်ကညီဖီၣ်စုကဝဲၤကဒဲကဒဲအကျါ တၢ်ဂ့ၢ်ကီခါဆူညါတဖၣ် ကိၢ်ထီၣ်ဝဲအဂီၢ်န့ၣ် အဝဲဒၣ် သုးခိၣ်အ့ၣ်ဝါတဲဘၣ်ဝဲဒၣ် အဝဲဒၣ် BGF ကစီၤပၤသုးအဒိၣ်ကတၢၢ်စီၤဆံၣ်သူးန့ၣ်ဒ်န့ၣ်လီၤ. ဒီးဖဲန့ၣ်သုးခိၣ်အ့ၣ်ဝါမၢက့ၤရှဲပၠးက့ၤစ့ၢ်ကီး အဝဲဒၣ် BGF တံၤဝ့စ့ၢ်ကီးန့ၣ်လီၤ. ဒီးဖဲန့ၣ် အဝဲမီၤဆံၣ်သူးန့ၣ်တဲဒ်လဲၣ် ပုၢ်တဘၣ်နီတမံၤဘၣ်, ဘၣ်ဃးတၢ်ဂ့ၢ်အံၤန့ၣ် သးကက့ၤတဲပၠးဒၣ်ဝဲ, အဝဲတံၤဝ့ခဲလၢာ်ခဲဆ့ သးကရှဲပၠးဒၣ်ဝဲခဲလၢာ်န့ၣ်လီၤ. အဃိန့ၣ် အဝဲန့ၣ် အဝဲသုးခိၣ်အ့ၣ်ဝါတဲပၠးက့ၤဝဲဒ်န့ၣ်မ့ၢ်နီၤ, တဘၣ်ကိၢ်တဂ့ၤ တဲဝဲဒၣ်မီၤဆံၣ်သူးတဲက့ၤအီၤဒ်န့ၣ် ပုၢ်တဘၣ်ကိၢ်တဂ့ၤ ဘၣ်ဃးလၢ အဝဲဒၣ် အောင်ခိုင်ဦး အတၢ်ဂ့ၢ်န့ၣ် သးကတဲပၠးက့ၤ နသုးခိၣ်ပိာ်မူ တံၤဝ့ခဲလၢာ်လီၤ. အဝဲန့ၣ်တမ့ၢ်ယၤကးကိးဘၣ် ဒီပုၢ်ဝဲၢ် အကွဲးဝဲကနၣ်လီၤဖဲ လၢ KIC တၢ်ကစီၣ်ကွဲးလီၤဝဲလီၤမ့ၢ်နီၤ. ဒီးနီၣ်ဂံၢ်သၢထံၣ်တထံၣ်န့ၣ် ပှၤသံကွၢ်ကဒီး အဝဲသုးခိၣ်အ့ၣ်ဝါဒ်အံၤမ့ၢ်နီၤ, ဖဲနသုလဲၤလၢပှၤတဖုန့ၣ် တၢ်လီၢ်အခါန့ၣ် DKBA ဒီး KNLA သုးပာ်ဖှိၣ်ဂံၢ်ဘါကအိၣ်ထဲလဲၣ်, တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တခီအိၣ်ထဲလဲၣ်, တဲဝဲဒၣ်ဒ်အံၤ လၢပတၢ်လဲၤလၢအဝဲသ့ၣ်တၢ်လီၢ်န့ၣ် မ့ၢ်ဒၣ်လၢပကလဲၤထံၣ်လိာ်သးဒီးကတိၤတၢၣ်ပီၣ်တၢၣ်ပီသကိးတၢ်လၢအဂီၢ်လီၤ. DKBA ဒီး KNLA ခဲလၢာ်ပၣ်ဃုာ်ဝဲဒၣ်ပှၤကညီ 19 ဂၤ, ပလဲၤဒုး DKBA န့ၣ် ဃိးဂၤ, KNLA န့ၣ် ပၣ်ဝဲဒၣ် 11 ဂၤ, ခီပညီန့ၣ် ဖဲန့ၣ်မ့ၢ် သုးရ့ၣ် 16 ပှၤန့ၣ် 11 ဂၤလီၤ. ဖဲတၢ်ကဲထီၣ်သးအခါ ပဝဲဒၣ် DKBA အပှၤတဖၣ် မ့ၢ်ပိၢ်ပိၢ်ဖးထီၣ်ဆၢကတီၢ်တစံၣ်လီၤဘၣ်လၢကါပူၤဒံးဘၣ်အဃိဒီး ပတဲမးလၢပပှၤသ့ၣ်တဖၣ်န့ၣ် သံဝဲဒၣ်ဃိးဂၤလၢာ်ခဲလၢာ်န့ၣ်လီၤ. မ့မ့ၢ်လၢ KNLA အပှၤတပၤ စံၣ်လီၤဆိလၢကါပူၤအဃိ လဲၤတုၤလၢတၢ်မဲာ်ညါဒီး မ့ၢ်ပိၢ်ပိၢ်ထီၣ်အဃိ ဖဲန့ၣ်သံဝဲ, ဖဲန့ၣ်ဘၣ်ဒိဝဲ ဘၣ်ဝဲဒၣ်ဒီးမ့ၣ်ပိၢ်ခံဂၤ, လၢခံန့ၣ် တၢ်သ့ၣ်ညါက့ၤဝဲဒၣ်လၢအသံဝဲဒၣ်တဂၤ ဘၣ်ဒိဝဲဒၣ်တဂၤန့ၣ်လီၤ. ပမ့ၢ်တဲခဲလၢာ်ဒုး တဲလၢအဂၤ 10 သ့စ့ၢ်ကီးလီၤ တဲဝဲဒ်န့ၣ်မ့ၢ်နီၤ သံန့ၣ်မ့ၢ်နီၤ. ခီပညီလၢသုးခိၣ်အ့ၣ်ဝါပှၤဒီးဖူဒီးတၢ်အၢၣ်ချုးန့ၣ် အအိၣ်ဒီးပရၤလၢာ်ဝဲဖဲန့ၣ်န့ၣ်လီၤ တဲဝဲဒၣ်. ဒီးဖဲပလဲၤထီၣ်ရှဲက့ၤတၢ်လီၢ်အခါန့ၣ် မ့ၣ်အူအီၣ်ထီၣ်ဂီၤဒီးတဖၣ်အလီၢ်အကျဲန့ၣ် ပလဲၤကွၢ်န့ၣ် ဒီးလၢအဝဲသ့ၣ် တၢ်သူၣ်ထီၣ်န့ၣ် တ့ဝဲဒၣ်ဒ်သိးဒီး အိၣ်ဒီးဖီလာ် အိၣ်ဒီး basement မ့ၢ်နီၤ အိၣ်ဒီးတၢ်ဖိတၢ်လံၤ အဝဲတၢ်ပူၤလၢကူၣ်ဝဲတၢ်ဖီလာ်အိၣ်စ့ၢ်ကီးလီၤ. ဒီးတ့ဝဲဒၣ်အကရၢၢ်န့ၣ် လီၤဂာ်ဒ်သိးဒီးပယီၤပၢၤကီၢ်အဂ့ၢ်အံၤလီၤ. အိၣ်ဒီးတၢ်သမံသမိးအလီၢ်လီၤ. ဘၣ်ဆၣ်သနာ်က့ တၢ်သ့ၣ်တဖၣ်ပိၢ်ဖးဟးဂီၤဝဲခဲလၢာ် အိၣ်ထဲမ့ၣ်ပိၢ်အကုာ်အကျီ ကါက့ကါခီ ကျိကုာ်ကျိကျီသ့ၣ်တဖၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ဒီဒူၣ်လီၤ. ဒီးအဝဲကၢ်သူကၢ်တီဒီဒူၣ်လီၤ. အဃိနီၤ အဃိသတးဖျၢၣ် အဝဲတုၤမ့ၢ်ပကွၢ် ဃိထံရှဲက့ၤတၢ်ဂ့ၢ်သ့ၣ်တဖၣ်ဒီး မ့ၣ်ပိၢ်က့ခီသ့ၣ်တဖၣ်ပှဲၤပှဲၤဝဲဒၣ်ကျဲပူၤန့ၣ်လီၤ တဲဝဲဒၣ်. ဒီးဖဲဃိသတးဖျၢၣ်အဝ့ၢ်ပူၤန့ၣ် ပှၤလၢအအိၣ်န့ၣ်မ့ၢ်ဝဲဒၣ် သုးရ့ၣ် 16 အပှၤန့ၣ်လီၤ. ဖဲပလဲၤအခါ ပလဲၤပၣ်ဃုာ်ဒီးအဝဲသ့ၣ်န့ၣ်လီၤ. ပလဲၤဝဲဒၣ်ကါခဲလၢာ်န့ၣ် သၢခိၣ်, ကါလၢအမဲာ်လဲၤတုၤလၢတၢ်မဲာ်ညါခံခိၣ်န့ၣ် တၢ်ကဲထီၣ်သးသတုာ်ကလာ်ဖဲလဲၤတုၤဒီး ပိၢ်မ့ၣ်ပိၢ်ပိၢ်ဖးထီၣ်အဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါလၢ DKBA လၢကါပူၤတကပၤဒီး ဖူလီၤတချုးဒံးဘၣ်ဒီးသံဝဲဒၣ်ခဲလၢာ်ခဲဆ့ ဒီး KNLA တပၤစံၣ်လီၤချုးအဃိဒီး ကြၢးလီၤဝဲချုးတနီၤအဃိဒီး အပှၤတပၤန့ၣ် တၢ်တယာ်ဝဲလၢ တၢ်ပာ်ပနီၣ်က့ၤလၢ ခီပညီဒ်ဝဲတဂၤတၢ်မုၢ်လၢ်တအိၣ်လၢၤဘၣ်မ့ၢ်နီၤ, ခဲမ့ၢ်တဲညီဂၤ 10 ဒ်န့ၣ်မ့ၢ်သံမ့ၢ်နီၤ, DKBA ဃိးဂၤဒီး အဝဲတပၤခံဂၤန့ၣ်လီၤ. ဒီးလၢတၢ်ပိၢ်ဖးထီၣ်ဝဲန့ၣ်န့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီး တဲဝဲဒၣ် DKBA ပှၤလၢအသံကျါန့ၣ် ပၣ်ဃုာ်ဝဲ DKBA အသုးဒ့ခိၣ်ခံတဂၤစ့ၢ်ကီးန့ၣ်လီၤ. ပကလဲၤကဒီးလၢတၢ်သံကွၢ်လွံၢ်ထံၣ်တထံၣ်ဒီပုၢ်ဒီဝဲၢ်မ့ၢ်နီၤ. တၢ်သံကွၢ်လွံၢ်ထံၣ်တထံၣ်န့ၣ် အဲၣ်ဒိးသံအဝဲတဲပၠးက့ၤဒီပုၢ်ဒီဝဲၢ်လၢဘၣ်ဃးဝဲတၢ်ဂ့ၢ်တခါလၢ တၢ်သံကွၢ်ကဒီးသုးခိၣ်အ့ၣ်ဝါတၢ်သံကွၢ်လွံၢ်ထံၣ်တထံၣ်မ့ၢ်နီၤ. တၢ်ပိၢ်ဖးထီၣ်တၢ်ကဲထီၣ်သးဒ်အံၤဝံၤန့ၣ် အလီၢ်ခံအခါ ဘၣ်ဃးဒီးတၢ်ဂ့ၢ်ဝဲအံၤအဖီခိၣ် တၢ်တၢၣ်ပီၣ်တၢၣ်ပီသကိးက့ၤဝဲဒ်လဲၣ်, ဒီးတၢ်ကဟံးထီၣ်ဖီၣ်ထီၣ်က့ၤဝဲအဂ့ၢ်အဝီ လၢကျဲဒ်လဲၣ်န့ၣ် မ့ၢ်တဲဘၣ်ပျးဝဲသ့ဧါနီၤ, တဲဝဲဒ်န့ၣ်မ့ၢ်နီၤ. ဖဲန့ၣ်သုးခိၣ်အဲၣ်ဝါက့ၤစံးဆၢက့ၤဝဲဒ်လဲၣ်နီၤ, ပပှၤတကပၤတၢ်သံတၢ်ဘၣ်ဒိအါဝဲအဃိ အသကိးသ့ၣ်တဖၣ်ဒုးသးတမံဝဲစ့ၢ်ကီးဘၣ်, သးတမုာ်ဝဲစ့ၢ်ကီးဘၣ်နီၤ. ဘၣ်မနုၤလဲၣ်န့ၣ် ဖဲပလဲၤအခါန့ၣ် တမ့ၢ်လၢပကလဲၤမၤတၢ်နီတမံၤဘၣ်နီၤ, လၢကလဲၤထံၣ်လိာ်သး လၢကကတိၤသကိးသံကွၢ်တၢ်ဒီးကတဲသကိးတၢ်အဂီၢ်လီၤ. အခီပညီဖဲမ့ၢ်ပိၢ်ဖးထီၣ်အခါန့ၣ် DKBA န့ၣ် သံဝဲဒၣ်ဃိးဂၤ, လၢ KNLA န့ၣ် တဲလၢခံဂၤ, ဒီး BGF န့ၣ် အသံဝဲဒၣ်ခံဂၤစ့ၢ်ကီးလီၤ. ဝဲတယၤအသံခံဂၤနီၤ, တၢ်မ့ၢ်ဒီးလၢပာ်လီၤစုကဝဲၤန့ၣ် ဂၤ 20 ဒ်န့ၣ်. ဘၣ်မနုၤဃိလဲၣ် ဖဲန့ၣ်အခါန့ၣ် ပှၤတယၤလၢပှၤခံဂၤန့ၣ် အတ့မ့ၢ်ပိၢ်, အိၣ်လၢမ့ၢ်ပိၢ်အကျါ ပှၤလဲၤထံၣ်ဝဲအက့ၤဖျါဒ်န့ၣ် ကအိၣ်ဖဲကါဖဲန့ၣ် ပိၢ်ထီၣ်ဖဲန့ၣ်မ့ၢ်နီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ်, ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ, ခီဖျိလၢပပှၤသ့ၣ်တဖၣ်န့ၣ် ဘၣ်မနုၤလဲၣ်န့ၣ် တဲဝဲဒၣ် ဖဲပလဲၤအခါတမ့ၢ်လၢပကလဲၤဃုအ့ၣ်လီၤဝဲသ့ၣ် ကလဲၤဒုးလဲၤယၤဝဲသ့ၣ်တမ့ၢ်ဘၣ်, အိၣ်ဒၣ်လၢပကလဲၤတၢၣ်ပီၣ်တၢၣ်ပီသကိး ဒီးလဲၤထံၣ်သကိးလိာ်သးတၢ်ဂ့ၢ်အံၤအဖီခိၣ်လီၤ. လၢတၢ်ကဲထီၣ်သးအံၤ ကကတိၤသကိးတၢ် တၢ်သံကွၢ်တၢ်အိၣ်သးအဖီခိၣ်အဃိလီၤ. အဃိပလဲၤလီၤ. အဝဲသ့ၣ်တကပၤ ပလဲၤတုၤဒီးခးပိၢ်ထီၣ်ကျိအဃိ ပညိၣ်ဃီၤကျိဆဲးထီၣ်ကျိ ဒီးခးပိၢ်ထီၣ်ကျိတထံၣ်ခံထံၣ်ဝံၤဒီး မၤပိၢ်ထီၣ်မ့ၣ်ပိၢ်ဒ်အံၤအဃိ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် လၢပပှၤတဖၣ်အိၣ်ထီၣ်ဝဲအဃိတၢ်ဒီး တၢ်ဝံၤဘျီ ဒီးအဝဲသ့ၣ်ဟံၣ်ကရၢၢ်ပူၤ ထုးထီၣ်ဆါစ့ၢ်ကီးဝဲဒၣ်ဒီး တၢ်စုကဝဲၤသ့ၣ်တဖၣ် တကးဘၣ်အိၣ်ပၠးလၢဝ့ၢ်ပူၤ မ့ၣ်ပိၢ်ပိၢ်ဖးထီၣ်အခါ ဘၣ်ဟးဂီၤစ့ၢ်ကီးဝဲဒီး ကမျၢၢ်ဟံၣ်ဃီလၢအဂၤသ့ၣ်တဖၣ် မ့ၣ်ပိၢ်က့ဖျိးဘၣ်ကြဲးတီတနီၤ လီၤပှီၢ်ဝဲအိၣ်ဝဲစ့ၢ်ကီးအဃိ တကဲထီၣ်တၢ်သးမံစ့ၢ်ကီးလၢပှၤသုးဖိလၢအသံတဖၣ် အဘူးအတံၢ်အဆွေမျိုးမိၢ်ပၢ်အဂီၢ်စ့ၢ်ကီးဘၣ်အဃိန့ၣ်လီၤ. မ့ၢ်ဝဲန့ၣ် မ့ၢ်တၢ်ဂ့ၢ်ဝဲန့ၣ် ပကဟံးအီၤဂ့ၢ်ဝီ ပကဃုဝဲသ့ၣ် ဒီးပကမၢလီၤက့ၤ တၢ်သ့ၣ်တဖၣ်ခဲလၢာ်ခဲဆ့ တၢ်လၢမၤဆိဝဲဒၣ်မၤဝဲဒၣ်သ့ၣ်တဖၣ်န့ၣ်လီၤ. တမ့ၢ်လၢပလဲၤဃုတၢ်ကမၣ်ဘၣ်. မ့ၢ်ဝံၤန့ၣ် တဲဝဲဒၣ် ပကသ့က့ၤအဝဲသ့ၣ်တၢ်စုကဝဲၤခဲလၢာ်လီၤ. လၢအဝဲသ့ၣ်အဃိ တၢ်လၢအကဲထီၣ်သး ဟးမုၢ်ဟးဂီၤတဖၣ် တၢ်သံတၢ်ပှၢ်တၢ်လၢအလီၤမၢ်သ့ၣ်တဖၣ် အသ့ၣ်ကဘၣ်ဘှါရှဲဝဲခဲလၢာ်လီၤ. ဘၣ်မနုၤလဲၣ်န့ၣ် ပှၤသုးဖိသံဒၣ်လဲာ်တနီၤန့ၣ် အဘူးအတံၢ်ဆွေမျိုးဟံၣ်ဖိဃီဖိသးတမုာ်ဘၣ်အိၣ်ဝဲစ့ၢ်ကီးလီၤ. ဝံၤတၢ်ပိၢ်ဖးထီၣ်အကပိာ်ကပၤဟံၣ်ဃီလၢဟးဂီၤသ့ၣ်တဖၣ်န့ၣ် အဝဲသ့ၣ်ကဘၣ်ဘှါရှဲဒီးကဘၣ်လီၤဝဲဒၣ်ခဲလၢာ်န့ၣ်လီၤ. ပှၤသ့ၣ်တဖၣ်အံၤ မ့ၢ်ပှၤလၢအမၤဝဲမုၢ်ကျိၤဝဲၤကွာ် ဒီးစိာ်ဆါဝဲဒၣ်ကျိတၢ်စုကဝဲၤသ့ၣ်တဖၣ်အဃိ မ့ၢ်ပှၤလၢအအိၣ်ဒီးကျိၣ်ဒီးစ့လၢပှဲၤအဃိတၢ်န့ၣ် ကဘၣ်လီၤက့ၤဝဲ ကမျၢၢ်သ့ၣ်တဖၣ်အံၤ အတၢ်လၢဟးဂီၤမ့ၢ်ဂ့ၤ တၢ်ကဲထီၣ်သးသ့ၣ်တဖၣ်ဒီးကဘၣ်ရှဲဝဲတၢ်ဂ့ၢ်သ့ၣ်တဖၣ်အံၤ ခဲလၢာ်ခဲဆ့န့ၣ်လီၤ. နီၣ်ဂံၢ် 5 ထံၣ်တထံၣ် ပှၤသံကွၢ်ဒၣ်နီၤ, ဖဲတၢ်ကဲထီၣ်သးအခါန့ၣ် ကမျၢၢ်တနီၤ လဲၤဃ့ၢ်အိၣ်လၢကၠီၣ်တဲၣ်ကီၢ်တကပၤ အိၣ်ဝဲအသိး တၢ်အိၣ်သးတကပၤန့ၣ် အီၤန့ၣ်တဲပၠးဝဲသ့ဧါနီၤ. ဖဲန့ၣ်သုးခိၣ်အဲၣ်ဝါတဲဒၣ်ဝဲဒ်လဲၣ် ဃိၣ်သၢဖျၢၣ်ဝ့ၢ်အံၤ အိၣ်ဘူးလိာ်သး ဘူးတၢ်ကျးလိာ်သးဒီး ကၠီၣ်တဲၣ်ကီၢ်န့ၣ်လီၤ. ဘၣ်မနုၤလဲၣ်န့ၣ် တၢ်ကဲထီၣ်သးအဖီခိၣ် တၢ်ပိၢ်ဖးထီန့ၣ်လီၤ. တၢ်ခးလိာ်သးဒုတအိၣ်ဘၣ်. ပှၤကမျၢၢ်တနီၤဆိကမိၣ်ဝဲလၢတၢ်ဒုးကဲထီၣ်အဃိ ပျံၤတၢ်ဒီးဃ့ဝဲဆူကၠီၣ်တဲၣ်ကီၢ်တကပၤလီၤ. ဘၣ်မနုၤလဲၣ်န့ၣ် ကွၢ်စၢၣ်မဲာ်လိာ်သးထံကီၢ်ခံကပၤန့ၣ် တၢ်လၢဃိၣ်သၢဖျၢၣ်ဟီၣ်ကဝီၤဒီးကၠီၣ်တဲၣ်ကီၢ်န့ၣ် မ့ၢ်ဒၣ်ထံကျိထံကွာ်လၢအဆၢတအိၣ်နီတဘိဘၣ်, အိၣ်ဒၣ်ကြဲးတဘ့ၣ်လၢ နမ့ၢ်အိးထီၣ်ဒီးနလဲၤတုၤဝဲဒၣ်ဆူ ကၠီၣ်တဲၣ်ကီၢ်ဒီးနအိးလၢပနၤက့ၤဆူကညီကီၢ်န့ၣ်လီၤ. ဒီးအဝဲသ့ၣ်ကမျၢၢ်သ့ၣ်တဖၣ်လၢအိၣ်ဘူးဒီးကီၢ်ဆၢအနံၤသ့ၣ်တဖၣ်န့ၣ် တၢ်မ့ၢ်ကဲထီၣ်သးတဘျီလၢ်လၢ်န့ၣ် အဝဲသ့ၣ်မ့ၢ်ပှၤလၢပျံၤတ့ၢ်တၢ်အဃိဒီးတၢ်ကဲထီၣ်သးဒီးဃ့နုာ်လီၤဝဲဆူကၠီၣ်တဲၣ်ကီၢ်လီၤ. တၢ်ကဲထီၣ်သးအံၤသ့ၣ်ညါက့ၤဝဲလၢတမ့ၢ်တၢ်ခးလိာ်သးကဲထီၣ်ဘၣ်ဒီး မ့ၢ်ဒၣ်တၢ်ပိၢ်ဖးမ့ၣ်ပိၢ်ပိၢ်ဖးလီၤအဃိဒီး အဝဲသ့ၣ်ဟးက့ၤကဒါက့ၤန့ၣ်လီၤ. အခီပညီဒ်န့ၣ်လီၤမ့ၢ်နီၤ, အခီပညီဟးက့ၤဝဲဒၣ်န့ၣ်လီၤ. တၢ်သံကွၢ်လီၢ်ခံကတၢၢ်ထံၣ်ပှၤသံကွၢ်ဒၣ်မ့ၢ်နီၤ, ဘၣ်ဃးဒီးတၢ်ကဲထီၣ်သးတၢ်ပိၢ်ဖးထီၣ်အံၤ တၢ်ဂ့ၢ်အံၤအဖီခိၣ် နအဲၣ်ဒိးစံးဆၢဒီး အဲၣ်ဒိးတဲက့ၤဒ်လဲၣ်နီၤ, သံကွၢ်သုးခိၣ်အဲၣ်ဝါန့ၣ် ဒီးသုးခိၣ်အဲၣ်ဝါတဲဝဲဒ်မ့ၢ်နီၤ, တၢ်လၢယအဲၣ်ဒိးတဲန့ၣ် တၢ်ကစီၣ်ဟးထီၣ်လၢ line ပူၤ ဘၣ်ဃးဒီး DKBA, KNLA, BGF အဘၢၣ်စၢၤကဒဲကဒဲတၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒီး တၢ်ခးလိာ်သး တၢ်ခးလိာ်က့ၤသးကဲထီၣ် ပထံၣ်ဘၣ်လၢဘၣ်တၢ်ကွဲးလီၤ လၢတၢ်ကွဲးလီၤတၢ်တဲလီၤလၢတၢ်ကစီၣ်ပူၤအိၣ်ဝဲလီၤ. ပှၤကမျၢၢ်တဖၣ်တုၤမ့ၢ်ဖးဘၣ်နၢ်ဟူဘၣ်တၢ်ဂ့ၢ်ဝဲအံၤဒီးကဲထီၣ်က့ၤသးလၢ ပှၤဖီၣ်စုကဝဲၤတဖုဒီးတဖုလၢအဘၢၣ်စၢၤတၢ်မၤနၢၤလိာ်သး ဃုလိာ်သးတၢ်ကမၣ် တၢ်ထံၣ်ကမၣ်အိၣ်ဝဲဒၣ်လိာ်သးအဖီခိၣ်စ့ၢ်ကီးလီၤ. တၢ်ထံၣ်ကမၣ်ပှၤစ့ၢ်ကီးအိၣ်ဝဲလီၤ. တၢ်နီၢ်ကီၢ်တခီန့ၣ် တမ့ၢ်တၢ်နီတမံၤဘၣ်, တမ့ၢ်တၢ်လၢ တၢ်သူၣ်မံသးမုာ်တအိၣ်ဘၣ်ဒီး အဝဲပတဲဒ်န့ၣ်တမ့ၢ်ဘၣ်. လၢတၢ်ကစီၣ်ပူၤဒုးဟးကွဲးလီၤဝဲ အကလုာ်ကလုာ်လီၤ ကွဲးလီၤဝဲတၢ်ဂ့ၢ် တုၤမ့ၢ်ပကွဲး တုၤမ့ၢ်တၢ်ကွဲးတဖၣ်ဖျါထီၣ်ဝဲလၢပဝဲကညီကဒဲကဒဲ ဒုးလိာ်သးယၤလီၤက့ၤသးဒီး ဒုၣ်ဒါတကပၤဂံၢ်ဘါထီၣ်ဝဲန့ၣ်လီၤ. ပဝဲဒၣ်ပှၤဖီၣ်စုကဝဲၤခဲလၢာ် ထံဖိကီၢ်ဖိကမျၢၢ်ခဲလၢာ် အဲၣ်ဒိးတဲဒ်အံၤလီၤ. တၢ်ကဲထီၣ်သးအံၤ တမ့ၢ်လၢပဝဲဒၣ်ကဒဲကဒဲ လဲၤဃုအ့ၣ်လိာ်သးဒီး တၢ်ကမၣ်တၢ်ဘၣ်ကဲထီၣ်သးဒ်န့ၣ်တအိၣ်ဘၣ်. တမ့ၢ်လၢ ကလဲၤထံၣ်လိာ်သး မ့ၢ်တၢ်ဂ့ၢ်လၢကလဲၤထံၣ်လိာ်သးဒီး တၢ်ကဲထီၣ်သးတၢ်ပိၢ်ထီၣ်အံၤ မ့ၢ်တၢ်သတူၢ်ကလာ်န့ၣ်လီၤ. တၢ်ကဲထီၣ်သးသတူၢ်ကလာ်အဃိ တၢ်ကဲထီၣ်တ့ၢ်အသးန့ၣ်လီၤ. စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံအံၤ ပှၤဖီၣ်စုကဝဲၤတဖၣ်အဖုအါထီၣ်ကရၢအါထီၣ်အါမးလီၤ. တၢ်ဂ့ၢ်ဝဲန့ၣ်အဖီခိၣ် ပကလဲၤထံၣ်လိာ်ကတိၤသကိးတၢ်ဒီး တၢၣ်ပီသကိးတၢ်ဒီးအဝဲသ့ၣ် အဝဲအဃိတၢ်ကဲထီၣ်သးဒ်န့ၣ်န့ၣ်လီၤ. တမ့ၢ်လၢပဝဲဒၣ်ဒီး အဝဲသုးမီၤစိရိၤစုဒုၣ်စုတီၤဖီလာ်အဘၢၣ်စၢၤ BGF တရားဝင်အဘၢၣ်စၢၤ တၢ်ခးလိာ်သးကဲထီၣ်ဘၣ်. ပသ့ၣ်ညါနၢ်ပၢၢ် ပနၢ်ပၢၢ်လိာ်ပသးကစီဒီလီၤ. ပတၢ်ပာ်သူၣ်ပာ်သးပနၢ်ပၢၢ်လီၤ. မ်ထံဖိကီၢ်ဖိကမျၢၢ်တဖၣ် တဘၣ်သးဟးဂီၤသးဒ်ဒီတဂ့ၤ. အဝဲန့ၣ်တဲဝဲဒ်န့ၣ်လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကဲထီၣ်သး လၢဘၣ်ဃးဝဲလၢဃိၣ်သၢဖျၢၣ်အဂ့ၢ်န့ၣ်နီၤ. ပထံၣ်ဒ်မ့ၢ်နီၤ တၢ်ကစီၣ်ဒီးဟးထီၣ် ကမျၢၢ်ဒုး ထံၣ်ဝဲဒုး တၢ်ပိၢ်တၢ်ကျိနုၢ်နပၤလၢကါပူၤ ကျိချံပှၤတၢ်ပိၢ်ထီၣ်ဒုးနီၤ. ယဆိကမိၣ်န့ၣ် ဘၣ်တဘၣ်န့ၣ် အပှၤ BGF န့ၣ် ပှၤသံခံဂၤဒဲးဝဲဖဲန့ၣ်မ့ၢ်နီၤ လၢ အောင်ခိုင်ဦး ပှၤခံဂၤန့ၣ် ဘၣ်တဘၣ်ခးပိၢ်ထီၣ်ဝဲဧါနီၤ ကဖုဒီးကဆိကမိၣ်ဝဲပှၤဟဲဝဲပှၤလံ ပှၤကဟဲသ့ပှၤဒဲးန့ၣ် ဘၣ်လၢကတီၢ်တၢ်ဖိတၢ်လံၤဆၢကတီၢ်ယဲန့ၣ်မ့ၢ်နီၤ. ဖဲန့ၣ်ဒီးတၢ်ကဲထီၣ်သးယါန့ၣ်ဝံၤအလီၢ်ခံဒီး တဲဝဲဒၣ် ပိၢ်ကျိသီၣ်ပိၢ်သီၣ်ဒီးကမျၢၢ်ဒုးဆိကမိၣ်ဒီး အပှဲၤပံလံဝဲသီၣ်ဒီးဒုးဒုးဒါဒါဒုးဒုးဒါဒါ ကျိအဒိၣ်တၢ်ပိၢ်ထီၣ်တဖးယံၤညါ လၢကါပူၤဒ်န့ၣ်မ့ၢ်နီၤ လၢကိဒီးပူၤစ့ၢ်ကီးယါန့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်သုးခိၣ်အံၤဝါကစၢ်တဲဘှါရှဲက့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဆိကမိၣ်ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ကရှဲလီၤမ့ၢ်နီၤ တၢ်ဂ့ၢ်ဝဲဒုးအဂုၤအဂၤလီၤဆီတအိၣ်ဒံးဘၣ်. ဒီးပကကွၢ်ကဒါက့ၤ ခဲမဟါကတၢ်အိၣ်သးတၢ်ကစီၣ်သ့ၣ်တဖၣ်မ့ၢ်လီၤ တိၢ်လီၤဆီမ့ၢ်အိၣ်အဂၤတမံၤမံၤအီၤဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် အဝဲပသ့ၣ်ညါလၢ အဝဲကညီမၤဘျုးသုးမုၢ်ဒိၣ် DKBA တပၤ လၢအမ့ၢ်ဝဲဒၣ်သုးခိၣ်အံၤဝါကတိၤရှဲက့ၤဝဲတၢ်ဂ့ၢ်လၢအကဲထီၣ်သးလၢဃိၣ်သၢဖျၢၣ်န့ၣ်လီၤ. တၢ်ဂ့ၢ်သ့ၣ်တဖၣ်ဒီးလၢအကဆူးကတ့ၤခဲလၢာ်ခဲဆ့အီၤဒုဒီး ပတကြၢးလၢတဲလၢၤဘၣ်မ့ၢ်နီၤ ပနၢ်ဟူနၢ်ပှ့ၤဒုးအိၣ်သနာ်က့ဒီး တၢ်သ့ၣ်တဖၣ်န့ၣ် ပကပာ်ပနီၣ်ဒ်တၢ်ကစီၣ်လၢ ပှၤဘၣ်မူဘၣ်ဒါပာ်ဖျါထီၣ်အသးတဲဝဲအသိးဒီး ပကတဲသ့ထဲန့ၣ်လီၤမ့ၢ်နီၤ ဒီပုၢ်ဒီဝဲၢ်. ဒ်လဲၣ်ဒ်လဲၣ်ဒီး တၢ်ခဲလၢာ်ပဟးတဲ ပိၢ်တဲမိၢ်တသ့လၢၤဘၣ်မ့ၢ်နီၤ တၢ်အိၣ်သးအဖီခိၣ်န့ၣ်အီၤဒုဒီး ဘၣ်နၢ်ပၢၢ်လၢတၢ်ခူသူၣ်အိၣ်တနီၤအံၤမ့ၢ်နီၤ. ဒ်လဲၣ်ဒ်လဲၣ်ဒီး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ပကထံၣ်လိာ်က့ၤသးလၢတၢ်ကစီၣ်လၢခံတပတီၢ် လၢတၢ်အိၣ်သးမ့ၢ်လီၤဆီတခါခါဒီး ပကပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်လၢလီၢ်ဘူးလၢယံၤ တံၤသကိးသ့ၣ်တဖၣ်ခဲလၢာ်မ့ၢ်နီၤ တၢ်ဘျုးအိၣ်ဆူၣ်အိၣ်ချ့နီၤ.